စံးဘျုးကစၢ်ယွၤဒိၣ်မးန့ၣ်လီၤ. လၢဆိၣ်ဂ့ၤပာ်မူဒံး ပဝဲသ့ၣ်တဖၣ် လၢတနံၤညါအံၤ ပကမၤလၤကပီၤဘၣ်ကစၢ်ယွၤ, ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤဒိၣ်မးန့ၣ်လီၤ. တနံၤညါအံၤမ့ၢ်ဂ့ၤ, လၢမဟါနံၤမ့ၢ်ဂ့ၤ, လၢအပူၤကွံာ်တလါဂ့ၤ တနံၤဂ့ၤ, အနံၣ် 1000 ဂ့ၤ 2000 ဂ့ၤ, ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤဝဲဒၣ်လီၤန့ၣ် ပှၤအါဂၤအုၣ်အသး တုၤလီၤလၢမုၢ်မဆါတနံၤညါအံၤဒၣ်လဲာ် အဘူးကတၢၢ်မ့ၢ်ကၢၢ်လီၤ. ပနၢ်ဟူဘၣ်ပပုၢ်ဒ့မုၣ်သရၣ်မုၣ်မ့ၢ်ဖီအဝဲဒၣ်အတၢ်အုၣ်အသးလၢကစၢ်ယွၤန့ၣ် ဂ့ၤဝဲလီၤ. အဃိဒီး တနံၤညါအံၤ ကစၢ်ယွၤလၢပဘါအီၤတဂၤအံၤ ဂ့ၤဝဲဒၣ်ထဲထဲအံၤညါန့ၣ် ဘၣ်မနုၤအဃိ ပဝဲသ့ၣ်တဖၣ် ပတအိၣ်စဲဘူးဒီးပကစၢ်ယွၤဒီး ပတမၤဘၣ်ထွဲပသးဒီးပကစၢ်လဲၣ်. အအံၤအလီၢ်အိၣ်စ့ၢ်ကီးလၢပကဘၣ်ဆိကမိၣ်ထီၣ်က့ၤန့ၣ်လီၤ. လံာ်စီဆှံအခီၣ်တဃၣ်လၢတနံၤညါအံၤ ပကမၤလိသကိးန့ၣ် ဖဲလံာ် 1 သ့းစၤလံ အဆၢဒိၣ် 5 အဆၢဖိ 17 န့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ်လီၤ. ယနာ်သပှၢ်ကတၢၢ်လၢပှၤကိးဂၤဒဲးပရူးအီၤဘၣ်လီၤ. တဲဝဲဒၣ်, ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. ခဲလၢာ်ခဲဆ့န့ၣ်အိၣ်ဝဲဒၣ်အဖျၢၣ် 10 လီၤ. ဘါထုကဖၣ်တၢ်တထံၣ်ဃီတက့ၢ်. ပဝဲတဂၤဘၣ်တဂၤ ပအိၣ်ဒီး ပတၢ်လဲၤခီဖျိကွၢ်ဆၢၣ်မဲာ်လီၤ. တနီၤနီၤန့ၣ် ယနၢ်ဟူဘၣ်လၢအဝဲသ့ၣ်တဲဝဲဒၣ် သးအိၣ်မူတပျီၣ်လၢၤဘၣ်, အိၣ်မူကီခဲ, လူ့ဘဝကြီးမှာ အသက်ရှင်တာ အင်မတန်မှ ခက်ခဲတယ်, အသက်မရှင်ချင်တော့ဘူး. ပနၢ်ဟူဒ်န့ၣ်ဒီးပသးတမုာ်ဘၣ်. ပှၤတနီၤနီၤန့ၣ် တဲဝဲဒၣ်ဒ် ပအိၣ်မူ ဒီး ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိဘၣ်ဆၣ်သနာ်က့ဒီး ဘၣ်မနုၤအဃိ ပဘၣ်လဲၤခီဖျိ ကွၢ်ဆၢၣ်မဲာ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်ဒ်သိးအံၤလဲၣ်. ပှၤတနီၤနီၤ တဲဝဲဒၣ် ကအိၣ်ဂၤမံၤဂၤမံၤန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ တနံၤညါအံၤ တၢ်ဘှံးပသး လၢကယဲၢ်မ့ၢ်ပတၢ်လဲၤခီဖျိကွၢ်ဆၢၣ်မဲာ် ပဝဲတနီၤပအိၣ်ဒီး တၢ်ဝံတၢ်ယိး, ပဝဲတနီၤပအိၣ်ဒီး တၢ်ဆူးတၢ်ဆါ, ပဝဲတနီၤပအိၣ်ဒီး တၢ်ဖံးတၢ်မၤတဘၣ်လီၢ်ဘၣ်စးသ့ၣ်တဖၣ်, ပဝဲတနီၤပအိၣ်ဒီး တၢ်မၤလိမၤဒိးတဘၣ်လီၢ်ဘၣ်စးသ့ၣ်တဖၣ်, ပဝဲတနီၤပအိၣ်ဒီး ဆံၣ်ဖိဃီဖိ ပဖိမုၣ်ဖိခွါသ့ၣ်တဖၣ်တဘၣ်လီၢ်ဘၣ်စး အကလုာ်ကလုာ်မျိုးမျိုးလီၤ. လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပလီၤဘှံးကစီဒီန့ၣ်လီၤ. ပလီၤဘှံးကစီဒီန့ၣ်လီၤ. တနံၤညါအံၤ ခီဖျိလၢ ပှၤအါဂၤလၢအိၣ်ဒီးတၢ်လီၤဘှံးဒ်သိးအံၤအဃိန့ၣ် ဆိကတီၢ်ဝဲဒၣ် အတၢ်ဃ့ၢ်တၢ် အတၢ်လဲၤတၢ် ဒီး ပာ်တ့ၢ်ဝဲဒၣ် တၢ်လၢအဘၣ်ကွၢ်ဆၢၣ်မဲာ် အတၢ်လဲၤခီဖျိသ့ၣ်တဖၣ် မၤဝဲဒၣ်တနၢၤလၢၤဘၣ်အဃိဒီး ဆၢတဲာ်ဝဲဒၣ်လၢ ယတလဲၤခီဖျိလၢၤဘၣ်, ထဲထဲအံၤလီၤ, ယကပာ်တ့ၢ်တၢ်ထဲထဲအံၤလီၤ. ဒ်န့ၣ်အသိး ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤအကလုၢ်ကထါစးထီၣ်လၢဂီၤခီ တံၤသရၣ်ဒိၣ် Doctor နံၤဒိၣ်ထူအဝဲဒၣ်တဲဝဲဒၣ်ဒီး မ့ၢ်ဒၣ်တၢ်ဂံၢ်တၢ်ဘါ ဒီးပဂံၢ်ပဘါထီၣ်လၢတနံၤညါအံၤဒီးတနံၤညါပကအိၣ်ဘၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. တချုးလၢယတဲဒံး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ယအဲၣ်ဒိးတဲတၢ်တစဲးဖိ, ယဲယၤန့ၣ် အသီခါ တဘၣ်တဲလၢယကထီၣ်လၢစ့ၣ်ဘီခိၣ်ဒံးတဂ့ၤ, ယအိၣ်လၢတၢ်ဖးလၢ်ဒၣ်လဲာ်န့ၣ် ယအိၣ်မၤသး ယသူၣ်နီၤ, သရၣ်ဒိၣ်တဲယၤထီဘိလီၤ ယမ့ၢ်ပှၤတဂၤလၢအသူၣ်လီၤ. ဘၣ်ဆၣ်သနာ်က့ဒီး ယသ့ၣ်ညါတၢ်တမံၤန့ၣ်မ့ၢ်ဒၣ်လၢ တၢ်ထုကဖၣ်လၢပခိၣ်ပနၢ် ပတၢ်အိၣ်ဖှိၣ်ခိၣ်နၢ် ပှၤမၤသကိးတၢ်သ့ၣ်တဖၣ် အတၢ်ထုကဖၣ်ဆီၣ်ထွဲ မိၢ်ပၢ် ဒီပုၢ်ဒီဝဲၢ် ဒီးပှၤလၢအသ့ၣ်နီၣ်ပှၤလၢတၢ်ထုကဖၣ် ခီဖျိလၢအဝဲသ့ၣ်အတၢ်ထုကဖၣ်ဆီၣ်ထွဲအဃိသတးန့ၣ် တနံၤညါအံၤဒီး မ့ၢ်ဘၣ်ကွၢ်န့ၣ်ဒီး ယတသူၣ်ဒ်သိးလၢညါခီလၢၤဘၣ်. မ့ၢ်ကွၢ်န့ၣ် အဆင်ပြေတော့ မနည်းညါလံ. ဘၣ်ဆၣ်သနာ်က့ဒီး ဘၣ်ကၠိစါဒံး ဘၣ်ဂုာ်ကျဲးစၢးဒံး ဘၣ်မၤတုၤတၢ်လၢတၢ်ပှဲၤတစုလီၤ. ဒီးမ့ၢ်ကွၢ်က့ၤလၢအမိၢ်အပၢ်အတၢ်ဟဲလီၤစၢၤလီၤသွဲၣ်န့ၣ် တမ့ၢ်လၢပှၤစူၢ်က့ၤနာ်က့ၤတၢ်ဖိဘၣ်. မ့ၢ်ကွၢ်လၢအဖံ ဒီးပဖံဖးဒိၣ်ဖုဖးဒိၣ်သ့ၣ်တဖၣ် ဒီးလၢအပၢ်တခီပၤစ့ၢ်ကီး မ့ၢ်ဒၣ်ပှၤမိၢ်လူပၢ်လၢ် ပှၤအီၣ်ဘှး ပှၤဘါတၢ် သ့ၣ်ကစၢ် ဝၣ်ကစၢ်သ့ၣ်တဖၣ်. အဃိဒီး သ့ၣ်ညါဘၣ်လၢတၢ်ဟဲလီၤစၢၤလီၤသွဲၣ်န့ၣ် မ့ၢ်ဒၣ်ပှၤပတီၢ်မုၢ်ဒီး မ့ၢ်ဒၣ်လၢပှၤဘါသ့ၣ်ခိၣ်မုၣ်ဃါ ပှၤဘါဃိၣ်ဝၣ်သ့ၣ်တဖၣ် အတၢ်ဟဲလီၤစၢၤလီၤသွဲၣ်န့ၣ်လီၤ. ဘၣ်ဆၣ်သနာ်က့ဒီး စးထီၣ်လၢအမိၢ်အဝဲဒၣ် စူၢ်က့ၤနာ်က့ၤ ကစၢ်ခရံာ်ဝံၤအလီၢ်ခံန့ၣ်ဒီး အဝဲဒၣ် ပကထံၣ်ဘၣ်လၢအမၤလိတၢ်လၢ ကီၢ်ဆီထံလံာ်စီဆှံကၠိ, ဒီးဖျိထီၣ်ဝဲ ဒီးဟ့ၣ်လီၤအသးလၢတၢ်သးခုကစီၣ်အပျီပူၤ, ဒီးမၤတၢ်လၢာ်လၢာ်ဆ့ဆ့, ဖဲအဝဲဒၣ်မၤဝဲသ့ဒီး အဂံၢ်အဘါအိၣ်မၤဝဲန့ၣ်အဆၢကတီၢ် မၤတ့ၢ်ဝဲအဂ့ၤကတၢၢ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီး တနံၤညါအံၤ မ့တမ့ၢ်လၢတၢ်ထုကဖၣ်အတၢ်ဆီၣ်ထွဲ, မ့တမ့ၢ်လၢတၢ်မိၢ်ပၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် ဂၢ်လီၤလၢတၢ်ထုကဖၣ်အဃိန့ၣ် ပကဆၢထၢၣ်ဒ်အံၤန့ၣ် တသ့တန့ၢ်ဘၣ်ဒီးတညီဘၣ်န့ၣ် ယအၢၣ်လီၤယဲဒၣ်ဒူဒူဘူၣ်န့ၣ်လီၤ. ပအိၣ်မူန့ၣ်မ့ၢ်ဒၣ်လၢ တၢ်ထုကဖၣ်အစိကမီၤအဃိလီၤ. ပမ့ၢ်တအီၣ်မ့ၤ တနံၤသၢဘျီ ယနာ်သပှၢ်ကတၢၢ်လၢပအိၣ်ကသ့မး, တနံၤတဘျီဖိန့ၣ်ပအိၣ်ကသ့လီၤ. ဘၣ်ဆၣ်သနာ်က့ဒီး တၢ်ထုကဖၣ်, တၢ်ထုကဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်ဒီး တၢ်ထုကဖၣ်ဒ်န့ၣ် ပမ့ၢ်တဘါအီၤ ပုံမှန် regularly ပမ့ၢ်တဘါအီၤ တနံၤဘၣ်တနံၤ တနံၤဘၣ်တနံၤန့ၣ် ယနာ်သပှၢ်ကတၢၢ်လၢပမူတသ့ဘၣ် လ့ၤတက့ၤဘၣ်န့ၣ်လီၤ. ယနီၢ်ကစၢ်ဒၣ်ယဲ ယထံၣ်ဒ်သိးန့ၣ်န့ၣ်လီၤ. အဃိဒီး မ့ၢ်ကလၢ လံာ် မ့ၢ်ကွၢ်လၢလံာ် စံၣ်ညီၣ်ကွီၢ် အဆၢဒိၣ် 8 အဆၢဖိ 4 န့ၣ် ဖဲန့ၣ်န့ၣ် အကတၢၢ်ဖိတဒ်န့ၣ်တဲဝဲဒၣ် တၢ်ဘှံးအသးဘၣ်ဆၣ်ဒီးလူၤဝဲလီၤ. တၢ်ဘှံးအသးဘၣ်ဆၣ်ဒီးလူၤဝဲလီၤ. တၢ်လၢ ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုး, အကလုာ်ကလုာ်မျိုးမျိုး, ပမ့ၢ်အိၣ်ကတီၤ ပမ့ၢ်ဆိကတီၢ်အဃိန့ၣ်သ့ဝဲဒၣ်လီၤ. ဘၣ်ဆၣ်သနာ်က့ တၢ်လၢပဆိကတီၢ်အီၤတသ့ဘၣ်, တၢ်လၢပကဘၣ်မၤအီၤ, တၢ်မ့ၢ်ဘှံးပသးဒၣ်လဲာ် ပကဘၣ်လူၤအီၤဒံး ပကဘၣ်မၤအီၤဒံး, အိၣ်ဝဲဒၣ်တခါလၢအမ့ၢ်ဝဲဒၣ်တၢ်ထုကဖၣ်န့ၣ်လီၤ. ပှၤစူၢ်က့ၤနာ်က့ၤတၢ်ဖိဒီးအတၢ်အိၣ်မူဒီးတၢ်ထုကဖၣ်န့ၣ် ပဒီမး ပပဲာ်ဖးနီၤဖးအီၤ, ပမၤလီၤဖးအီၤတသ့တန့ၢ်ဘၣ်. ကဘၣ်မ့ၢ်ဝဲဒၣ်တၢ်ထီဘိတထံၣ်ဃီန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢကစၢ်အကလုၢ်ကထါ မ့ၢ်ကလၢလံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ် တဲဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. ပကမၤလိသကိးတၢ်ဂ့ၢ်ဖိစှၤဘီန့ၣ်လီၤ. တၢ်လၢတၢ်ထုကဖၣ်စံးတၢ်န့ၣ်မ့ၢ်တၢ်မနုၤလဲၣ်. What is prayer? What is prayer? မ်ကပသရၣ်ဒိၣ်တဲဝံၤလံ, Billy Graham, ပသရၣ်ဖးဒိၣ် Doctor Billy Graham အဝဲဒၣ်တဲဝဲဒၣ် တၢ်လၢတၢ်ထုကဖၣ်န့ၣ် မ့ၢ်ဒၣ်နီၢ်သး တၢ်တူၢ်အိၣ်ဘၣ်ထွဲလိာ်သးလၢအမ့ၢ်ဝဲဒၣ်ယွၤဒီးပှၤကညီန့ၣ်လီၤ. ပနီၢ်သး လၢပတၢ်တူၢ်အိၣ်ဘၣ်ထွဲလိာ်သးဒီးကစၢ်ယွၤ ဒီးပနီၢ်ကစၢ်ဒၣ်ဝဲန့ၣ်လီၤ. ကလီၤဝါကျိာ်တဲဝဲဒၣ် two-way relationship, talk to God, listen to Him. ပကတဲဆူကစၢ်ယွၤ ဒီးပကဒိကနၣ်အဝဲဒၣ်အတၢ်ကတိၤတၢ်ဒီးပှၤ. တနံၤညါအံၤန့ၣ် ပမ့ၢ်ကွၢ်လၢအပူၤ လၢအမဲာ်ညါခံဘီန့ၣ် ပထံၣ်ဘၣ်ပတံၤသရၣ်ဒိၣ် Doctor နံၤဒိၣ်ထူ အဝဲအတၢ်ဟ့ၣ်ခီဟ့ၣ်နီၤ ပနၢ်ဟူဘၣ်လၢကစၢ်ယွၤအတၢ်ကတိၤတၢ်ဒီးပှၤလၢလၢပှဲၤပှဲၤလီၤ. ဒ်န့ၣ်အသိးပသရၣ်ဒိၣ် လၢအတၢ်ဟ့ၣ်ခီဟ့ၣ်နီၤလၢတၢ်သိၣ်လိကစၢ်အကလုၢ်ကထါစ့ၢ်ကီးန့ၣ် ကစၢ်ယွၤအကလုၢ်ကထါကတိၤတၢ်ဒီးပှၤလၢလၢပှဲၤပှဲၤန့ၣ်လီၤ. မ့မ့ၢ်ဆၢကတီၢ်ခဲအံၤအံၤန့ၣ် ပကလဲၤဆူ ပကကတိၤတၢ်ဒီးကစၢ်ယွၤလၢတၢ်ထုကဖၣ်န့ၣ်လီၤ. အန့ၣ်အဃိသတးဒီး Billy Graham တဲဝဲဒၣ် နီၢ်သးတၢ်တူၢ်အိၣ်ဘၣ်ထွဲလိာ်သးလၢအမ့ၢ်ဝဲဒၣ်ယွၤဒီးပှၤကညီန့ၣ်လီၤ. ယွၤဒီးပှၤကညီန့ၣ်လီၤ. တဘျီဘျီ ပလီၤဘှံးလၢပတၢ်ထုကဖၣ်အဃိသ့ဝဲဒၣ်န့ၣ်လီၤ. ပဃ့ဘါထုကဖၣ် ပှၤတနီၤနီၤလၢတၢ်ထုကဖၣ်အဂ့ၢ်ကလၢထီၣ်ပှဲၤထီၣ်အဂီၢ်န့ၣ် ဃ့ဝဲဒၣ်တလါ, တလါန့ၣ်တန့ၢ်ဒံးဘၣ်, တနံၤ, တနံၤန့ၣ်တန့ၢ်ဒံးဘၣ်, ခံနံၤ, ခံနံၤန့ၣ်တန့ၢ်ဒံးဘၣ်, နံၣ် 10. ယသ့ၣ်နီၣ်ထီၣ်က့ၤလၢ ယလဲၤလၢသဝီတဖျၢၣ်အပူၤဒီး သရၣ်တဂၤတဲဝဲဒၣ် သရၣ်ဖိဧၢ, တၢ်ထုကဖၣ်န့ၣ်မ့ၢ်တၢ်လၢအရ့ဒိၣ်, အဒိန့ၣ်ကွၢ်လီၤသးလီၤ. ဒ်သိးဒီးသးကမၤန့ၢ်ဘၣ်နမုၢ်ဂၤ နညါတဂၤအံၤအဂီၢ်န့ၣ် သးဘၣ်ဘါထုကဖၣ်ဝဲဒၣ် 15 နံၣ်, သးဘၣ်ဘါထုကဖၣ် 15 နံၣ်ဝံၤမး သးမၤန့ၢ်ဘၣ်ဒီးနညါ. ဒီးအညါန့ၣ် ပကတဲလၢမ့ၢ်ပှၤတဂၤလၢ အိၣ်ဒီးတၢ်အိၣ်တၢ်ယၢၤ, မ့မ့ၢ်အတံၤသရၣ်န့ၣ်မ့ၢ်ဒၣ်ပှၤယိယိဖိလီၤ. ဘၣ်ဆၣ်သနာ်က့ဒီး အဝဲဒၣ်အဲၣ်ဝဲ, အဲၣ်ဝဲလၢတၢ်အဲၣ်အတီအဃိသတးန့ၣ် ဘါထုကဖၣ် ဘၣ်ဟ့ၣ်ဝဲဒၣ်တၢ်ဆၢကတီၢ် 15 နံၣ်မး ကစၢ်ယွၤစံးဆၢဝဲဒၣ်အတၢ်ထုကဖၣ်န့ၣ်လီၤ. တၢ်အုၣ်သးဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်. အဃိဒီး တဘျီဘျီလၢတၢ်လၢပလိၣ်ဘၣ်သ့ၣ်တဖၣ် ပဘါထုကဖၣ်အဆၢကတီၢ်န့ၣ် ပလီၤဘှံးလီၤတီၤသ့ဝဲဒၣ်န့ၣ်လီၤ. သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး သ့ၣ်နီၣ်ထီၣ်က့ၤ ကလီၤဝါအတၢ်ကတိၤဖိတဲဝဲဒၣ် Prayer can feel like a battle. တၢ်လၢတဘျီဘျီပကခံစားဘၣ်, ပကခံစားဘၣ် မ့တမ့ၢ်ဘၣ်ဒီး တၢ်အိၣ်သးနီၢ်နီၢ်လၢမ့ၢ်ဝဲဒၣ် တၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ် တၢ်ဒုးတၢ်တခါ လၢပကဘၣ်ဒုးအီၤ. အဲၣ်ဒိးတဲဝဲဒၣ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတၢ်အိၣ်မူ ပမ့ၢ်တအိၣ်ဒီးတၢ်ထုကဖၣ်အဃိန့ၣ် ပကလီၤဂာ်ဒီး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢအတအိၣ်ဒီးစုကဝဲၤလၢပကဒုးတၢ်န့ၣ်လီၤ. အဃိဒီး ပကဘၣ်ဒုးတၢ် မ့ၢ်ပကဘၣ်ဒုးတၢ်, ပကဘၣ်ဒုးတၢ် တဘျီဘျီဟံၣ်ဖိဃီဖိတၢ်ကီတၢ်ခဲန့ၣ် ပကဘၣ်ဒုး, တဘျီဘျီ ပတၢ်ဖံးတၢ်မၤလၢပဘၣ်လဲၤခီဖျိပဘၣ်ဒုးတၢ်, တဘျီဘျီလၢသူၣ်ဂ့ၢ်သးကျိၤ တၢ်ဟဲမၤတံာ်တာ်ပှၤအိၣ်အကလုာ်ကလုာ်မျိုးမျိုး, တၢ်လၢကဟဲလ့ပစီပှၤကွဲနုာ်လၢအဂီၢ်မျိုး ပဘၣ်ဒုးတၢ်, တၢ်ဒုးဒ်န့ၣ်အသိးသ့ၣ်တဖၣ်အံၤန့ၣ် မ့တမ့ၢ်လၢတၢ်ထုကဖၣ်အစိကမီၤအဃိန့ၣ်ဒီး ပမၤနၢၤတၢ်တသ့ဘၣ်. ပမၤနၢၤတၢ်တသ့ဘၣ်. အဃိဒီး တနံၤညါအံၤ ပကကွၢ်စၢ်ကွၢ်, ပကကွၢ်စၢ်ကွၢ် ပကစၢ်ခရံာ်လၢအမ့ၢ်ဝဲဒၣ် ပခိၣ်သးဘိယ့ၣ်ၡူးခရံာ် အဝဲဒၣ်အတၢ်အိၣ်မူလၢ ဘၣ်ထွဲဒီးတၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ် အဝဲဒၣ်မၤတ့ၢ်ဝဲဒၣ်ဒ်လဲၣ်, အိၣ်မူပျၢ်တ့ၢ်ပှဲၤသ့ၣ်တဖၣ်ဒ်လဲၣ်, ပကမၤလိဒီး ပကမၤ ပကဟံးန့ၢ်သကိးတၢ်ဂံၢ်တၢ်ဘါဖဲန့ၣ်တဆံးတက့ၢ်. အိၣ်ဒူအိၣ်အါကညါဘၣ်ဆၣ်သနာ်က့ ပကမၤလိထဲဒၣ်စှၤဘီန့ၣ်လီၤ. တၢ်လၢကစၢ်ခရံာ်န့ၣ် အဝဲဒၣ်နာ်ဝဲဒၣ်လၢ တၢ်ထုကဖၣ်န့ၣ် မၤန့ၢ်တၢ်, တၢ်ထုကဖၣ်န့ၣ် မၤန့ၢ်တၢ်. ပမ့ၢ်ကွၢ်လၢ ကလီၤဝါကျိာ်န့ၣ် တဲဝဲဒၣ် incredible power of prayer, တၢ်လၢတၢ်ကတိၤလၢအမ့ၢ်ဝဲဒၣ် power, power န့ၣ် အသဟီၣ်ဆူၣ်မနုၤညါလံ. ပမ့ၢ်တဲအဒိန့ၣ် ဥပမာ သရၣ်ဒိၣ် အဝဲအိၣ်ဒီး power လၢတၢ်စံးတၢ်ကတိၤ, တၢ်လၢ power န့ၣ် အိၣ်ဒီးအသဟီၣ်ဖးဒိၣ်အံၤ, ဘၣ်ဆၣ်သနာ်က့ဒီး ကစၢ်ခရံာ်အဝဲဒၣ်နာ်ဝဲဒၣ်လၢ incredible power, သဟီၣ်ဆူၣ်ဒိၣ်မး, တၢ်ထုကဖၣ် မ့ၢ်တၢ်လၢအသဟီၣ်ဆူၣ်ဒိၣ်မး လၢကမၤန့ၢ်တၢ်, လၢမၤန့ၢ်တၢ် ခီဖျိလၢပထုကဖၣ်တၢ်အဃိန့ၣ်လီၤ. အဝဲဒၣ်နာ်ဝဲဒ်န့ၣ်, ဒီးတၢ်ခံခါတခါန့ၣ် ကစၢ်ခရံာ်အဝဲဘါထုကဖၣ်ထဲတဂၤ, ဘါထုကဖၣ်ထဲတဂၤ သီသး, ဘါထုကဖၣ်တၢ်လၢ တၢ်ဘှ့ၣ်တၢ်ဘီၣ်အလီၢ်န့ၣ် ဘါထုကဖၣ်တၢ်ထဲတဂၤ, သၢဘီတဘီန့ၣ် ဘါထုကဖၣ်ဒီးပှၤအါဂၤ, အဝဲတဂၤလၢဘါဝဲဒၣ်သ့, ဘါဝဲ, ပှၤအါဂၤစ့ၢ်ကီး အဝဲဒၣ်ဘါဝဲန့ၣ်လီၤ. ပထံၣ်ဘၣ်လၢဘါထုကဖၣ်တၢ်ဒီးအပျဲၢ်အဘီၣ်သ့ၣ်တဖၣ်, ဘါထုကဖၣ်န့ၣ်တၢ်လၢပှၤအဂုၤအဂၤအဂီၢ်သ့ၣ်တဖၣ်, တၢ်လွံၢ်ဘီတဘီန့ၣ် အဝဲဒၣ်ဘါထုကဖၣ်တၢ် ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဘါထုကဖၣ်တၢ်ဒီးစံးထီၣ်ပတြၢၤတၢ်အဘျုးအဖှိၣ်န့ၣ်လီၤ. ယဲၢ်ဘီတဘီန့ၣ် ဘါထုကဖၣ်တၢ်တချုးလၢပာ်လီၤအသး, စ့ၢ်ကီးတချုးလၢအဝဲမၤဒၣ် decision making ဒံးဘၣ်န့ၣ်ဒီး အဝဲဒၣ်ဘါထုကဖၣ်, ဆုံးဖြတ်ချက်မချသေးခင်မှာ သခင်ခရစ်တော် ဆုတောင်းတယ်, အဝဲဘါထုကဖၣ်တၢ်. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်သူၣ်ပာ်သးလၢတချုးလၢပပာ်လီၤပသးဒံးဘၣ်န့ၣ်ဒီး ပကဘၣ်ဘါထုကဖၣ်တၢ်. နွံဘီတဘီဒီးအကတၢၢ်တဘီန့ၣ် ကစၢ်ခရံာ်ဘါထုကဖၣ်ဝဲဒၣ်တၢ်လၢအပျဲၢ်အဘီၣ်အဂီၢ်န့ၣ်လီၤ. ကစၢ်ခရံာ်ဘါထုကဖၣ်ဝဲဒၣ်တၢ်လၢအပျဲၢ်အဘီၣ်အဂီၢ်န့ၣ်လီၤ. ကစၢ်ခရံာ်အတၢ်သိၣ်လိပှၤလၢတၢ်ထုကဖၣ်န့ၣ် ပကဘၣ်ဘါထုကဖၣ်ဒီး ပကဘၣ်နာ်လၢတၢ်ထုကဖၣ်လၢပထုကဖၣ်န့ၣ် ကမၤန့ၢ်တၢ်, ပကဘၣ်ဘါထုကဖၣ်ထဲတဂၤ, ပကဘၣ်ရ့ဒီးကစၢ်ယွၤ, ပကဘၣ်ဟံးန့ၢ်တၢ်ဆၢကတီၢ်သီသး လီၤလီၤဆီဆီလၢပကရ့ဒီးကစၢ်ယွၤလၢတၢ်ထုကဖၣ်, ဒ်န့ၣ်အသိး ပကဘၣ်ဘါထုကဖၣ်စ့ၢ်ကီးတၢ်ဒီးပှၤအါဂၤ, ဒ်ပတၢ်အိၣ်ဖှိၣ် ပကတဲဒ်လဲၣ် လၢတၢ်အိၣ်ဖှိၣ်တၢ်ဘူၣ်တၢ်ဘါအသိးမ့ၢ်ဂ့ၤ, လၢဟံၣ်ဒူၣ်ဃီထၢတၢ်ဘူၣ်တၢ်ဘါထုကဖၣ်ဒ်န့ၣ်အသိး, ဒီးလၢတချုးလၢဟံးန့ၢ်တၢ်အီၣ်တၢ်အီသ့ၣ်တဖၣ်, ပကဘၣ်ဘါထုကဖၣ်ဝဲဒီးတၢ်စံးထီၣ်ပတြၢၤကစၢ်ယွၤအဘျုးန့ၣ်လီၤ. ပကဘၣ်ဘါထုကဖၣ်တချုးလၢပပာ်လီၤပသး, ပဘၣ်ဘါထုကဖၣ်နံၤလၢပတံၤသကိး, ပဒီပုၢ်ဒီဝဲၢ်, ဒီးပှၤလၢအဘၣ်ထွဲဒီးပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ခရံာ်ဟ့ၣ်ဝဲဒၣ်တၢ်အဒိအတဲာ် လၢတနံၤညါအံၤ ပဝဲနၤယၤပျဲၢ်အဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိုတော့ ပမ့ၢ်တဲလၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်အိၣ်အါမး, အိၣ်အါမး တဲဒုးတလၢာ်ဘၣ်. ဘၣ်ဆၣ်သနာ်က့ဒီး ပကတဲအါထီၣ်တစဲးဒ်အံၤန့ၣ်လီၤ. ပကတဲအါထီၣ်တစဲးဒ်အံၤန့ၣ်လီၤ. တၢ်လၢတၢ်ထုကဖၣ်န့ၣ် ပကဘၣ်ဘါအီၤဒ်လဲၣ်, ပကဘၣ်ဘါတၢ်လၢတၢ်လီၢ်ဖဲလဲၣ်, ပှၤတနီၤသံကွၢ်ဝဲဒၣ် ပကဘၣ်ဘါယွၤလၢအဆၢကတီၢ်ဒ်လဲၣ်, မတၤသ့ၣ်တဖၣ်ကဘၣ်ဘါယွၤလဲၣ်, ဒီးလၢမတၤအဂီၢ် ပကဘၣ်ဘါယွၤလဲၣ်. အအံၤန့ၣ် ပမ့ၢ်သံကွၢ်ဒၣ်ဒ်န့ၣ် ပကမၤနီၣ်ဟး လံာ်စီဆှံအဆၢသ့ၣ်တဖၣ်လီၤတံၢ်လီၤဆဲး, ဒီးပကတဲဟ့ၣ်ခီဟ့ၣ်နီၤလိာ်သကိးပသးလၢတၢ်ဂ့ၢ်ဖိသ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်တၢတဘီန့ၣ် ပကဘါထုကဖၣ်လၢတၢ်လီၢ်ဖဲလဲၣ်, တၢ်လီၢ်ဖဲလဲၣ်. ကွၢ်လၢလံာ်မးသဲ အဆၢဒိၣ် 6 အဆၢဖိ 6, လံာ်မးသဲအဆၢဒိၣ် 6 အဆၢဖိ 6, ကစၢ်ယွၤအကလုၢ်ကထါတဲဝဲဒၣ်ဒ်န့ၣ်လီၤ. မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. တၢ်လီၢ်ဖဲလဲၣ်. လဲၤဘါထုကဖၣ်တၢ်လၢတၢ်ခူသူၣ်အပူၤ, ဘါထုကဖၣ်တၢ်လၢနဒၢးပူၤ, ကးတံာ်ဃာ်တြဲၤ. ကစၢ်အကလုၢ်ကထါန့ၣ်ဒီးတဲဝဲဒၣ်လၢ ဟံးန့ၢ်တၢ်ဆၢကတီၢ်လီၤလီၤဆီဆီ လၢနတၢ်ထုကဖၣ်အဂီၢ်, လၢနတၢ်ထုကဖၣ်အဂီၢ်န့ၣ်တက့ၢ်. စီၤအဲၣ်ဒိးတဲဝဲဒၣ်လၢ တၢ်သီၣ်တၢ်သဲအလီၢ်ဒ်န့ၣ်အသိးန့ၣ် ဘၣ်သ့ၣ်သ့ၣ် ပသးတဆၢၣ်ဆၢလၢပကထုကဖၣ်တၢ်ဆူပကစၢ်အအိၣ်ဘၣ်. အဃိဒီး ဃုတၢ်လီၢ်လၢအဘှံးအဘှီး, တၢ်လီၢ်အဘှံးအဘှီးကတၢၢ်ဒုန့ၣ် ကမ့ၢ်ဝဲဒၣ်လၢပဟံၣ်လၢပဒၢးပူၤ, ဒီးကးတံာ်ဃာ်နတြဲၤဒီးဘါထုကဖၣ်တၢ်လၢကစၢ်ယွၤအအိၣ်, ကစၢ်ယွၤကဟ့ၣ်လီၤနၤတၢ်လၢနဃ့သ့ၣ်တဖၣ်. ခံဘီတဘီ, ခံဘီတဘီန့ၣ် ပကဘါယွၤဒ်လဲၣ်, ပကဘါယွၤဒ်လဲၣ်, how to pray ပကဘါယွၤဒ်လဲၣ်. မ့ၢ်ကွၢ်လၢ လံာ်မးသဲအဆၢဒိၣ် 6 9 တုၤလၢ 15 ဒုန့ၣ် ပကထံၣ်ဘၣ်လၢ အဝဲကစၢ်ခရံာ်အတၢ်ထုကဖၣ် လၢအဘါထုကဖၣ်တ့ၢ်ဝဲဒၣ်, တဲဝဲဒၣ် အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤတက့ၢ်. စးထီၣ်ဝဲဒၣ်လၢတၢ်စံးထီၣ်ပတြၢၤ praise, ဘၣ်ဘါထုကဖၣ်ဒ်လဲၣ်န့ၣ် ပကဘၣ် praise, ပကဘၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်, ဒီးပကဘၣ်မၤတၢ်မနုၤလဲၣ်န့ၣ် ပကဘၣ်အၢၣ်လီၤအဝဲဒၣ်အတၢ်ဘၣ်သးလၢအဆိကတၢၢ်. အါတက့ၢ်ပဝဲသ့ၣ်တဖၣ်န့ၣ် တချုးလၢပအၢၣ်လီၤဒ်ကစၢ်အတၢ်ဘၣ်သးဒံးဘၣ်န့ၣ်ဒီး ပဃ့ဆိတၢ်လၢတၢ်ဘၣ်ပသးသ့ၣ်တဖၣ်, ဒီးပကဘၣ်အၢၣ်လီၤတၢ်ဘၣ်ပသးလၢ တၢ်ဘၣ်အသးလၢအဆိကတၢၢ်, ဒီးတၢ်သၢဘီတဘီန့ၣ် ပကဘၣ်ဃ့န့ၢ်တၢ်လၢအလိၣ်လၢတနံၤဘၣ်တနံၤအဂီၢ်, ပှၤကွဲးဒၣ်န့ၣ်တဲဝဲဒ်န့ၣ် ပကဘၣ်ဃ့န့ၢ်တၢ်လၢအလိၣ်လီၤလၢတနံၤအဂီၢ်တနံၤအဂီၢ်လီၤ. တဘျီဘျီ ပဝဲပဃ့တၢ် တမ့ၢ်တနံၤအဂီၢ်လၢၤဘၣ်, တနံၤအဂီၢ်ဧါ, တသဲစးဒ်န့ၣ်စ့ၢ်မ့ၢ်အိၣ်မးနီၤ. မ့မ့ၢ်လၢပှၤကွဲးဒၣ်တဲဝဲဒၣ် ပဘၣ်ဃ့တၢ်လီၤလၢတနံၤအဂီၢ်တနံၤအဂီၢ်န့ၣ်လီၤ. တဲဝဲဒၣ် ဒီးလွံၢ်ဘီတဘီန့ၣ် ပကဘၣ်ဃ့ပျၢ် ပတၢ်ကမူၤကမၣ်လၢပမၤကမၣ်ဘၣ်အီၤ, ဒီးပကဘၣ်ဃ့ဝဲဒၣ်အဝဲအတၢ်ဒီသဒၢပှၤလၢပတၢ်ထုကဖၣ်န့ၣ်လီၤ. တၢ်ထုကဖၣ်ဒ်သိးအံၤန့ၣ် ကမ့ၢ်ဝဲဒၣ်တၢ်ထုကဖၣ်လၢအလၢပှဲၤ လၢပကဘၣ်ဃ့ how to pray ဘၣ်ဃ့ဒ်လဲၣ်, စံးထီၣ်ပတြၢၤကစၢ်ယွၤလၢအဆိ, အၢၣ်လီၤအတၢ်ဘၣ်သးလၢအဆိ, ဒီးဃ့တၢ်လၢတနံၤအဂီၢ်တၢ်လၢအလိၣ်ဒီးနၤတၢ်မနုၤလဲၣ်, တၢ်ဂံၢ်တၢ်ဘါ နကလဲၤတၢ်အဂီၢ်န့ၣ် နကျိၣ်စ့အိၣ်ဧါ, သိလ့ၣ်အလဲဧါ, ဃ့လၢကစၢ်ယွၤ အဝဲဒၣ်ကကတဲာ်ကတီၤန့ၢ်နၤ, ဒီးအသီတခါန့ၣ် ပကဘၣ်ဃ့ပျၢ်ပတၢ်သရူးတၢ်ကမၣ်, ဒီးပကဘၣ်ဃ့တၢ်ဒီသဒၢလၢပကစၢ်အအိၣ်န့ၣ်လီၤ. ဒီးသၢခါတခါန့ၣ် တၢ်မနုၤလဲၣ်န့ၣ် တဲဝဲဒၣ် when, when ဆိုတော့ တၢ်ဆၢကတီၢ်ဖဲလဲၣ်အဆၢကတီၢ်န့ၣ် ပကဘၣ်ဃ့တၢ်လဲၣ်. တၢ်ဆၢကတီၢ်ဖဲလဲၣ်န့ၣ် ပကဘၣ်ဃ့တၢ်လဲၣ်. ကစၢ်ယွၤအကလုၢ်ကထါတဲဝဲဒၣ်လၢလံာ် 1 သ့းစၤလနံ အဆၢဒိၣ် 57 န့ၣ် ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. ပကဘၣ်ဘါထုကဖၣ်တၢ် ထီဘိတဘိယူၢ်ဃီလီၤ. တၢ်ဆၢကတီၢ်တအိၣ်ဘၣ်. တၢ်ဆၢကတီၢ်လီၤတံၢ်လီၤဆဲးတအိၣ်ဘၣ်. 12 နၣ်ရံၣ်နာ်က့ ပဘါသ့လီၤ. 1 နၣ်ရံၣ်နာ်က့ ပဘါသ့. ဟါခီ 3 နၣ်ရံၣ် ပဘါသ့လီၤ. ဟါခီ 5 နၣ်ရံၣ် ပဘါသ့. ဖဲနအိၣ်တပူၤလၢ်လၢ်ဒီး ဖဲလၢနတၢ်ဆၢကတီၢ်တခါလၢ်လၢ်န့ၣ် နဘါထုကဖၣ်တၢ်သ့ဝဲဒၣ်န့ၣ်လီၤ. When to pray တၢ်ဆၢကတီၢ် every time တၢ်ဆၢကတီၢ်ကိးဆၢကတီၢ်ဒဲးန့ၣ် နဘါထုကဖၣ်တၢ်သ့န့ၣ်လီၤ. ဒီးလွံၢ်ဘီတဘီန့ၣ်, လွံၢ်ဘီတဘီန့ၣ် တဲဝဲဒၣ် မတၤသ့ၣ်တဖၣ်ကဘၣ်ဘါထုကဖၣ်တၢ်လဲၣ်. မတၤသ့ၣ်တဖၣ်ကဘၣ်ဘါထုကဖၣ်တၢ်လဲၣ်. လံာ်မးသဲအဆၢဒိၣ် 6 အဆၢဖိ 6 လီၤ. ကွၢ်လၢအမဲာ်ညါတဒ့န့ၣ် အဆၢဖျါထီၣ်လီၤ. မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး, မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး, တသူဝဲဒၣ် if ဘၣ်. ဘၣ်သ့ၣ်သ့ၣ် နမ့ၢ်ဘါထုကဖၣ်တၢ်န့ၣ် နဘၣ်ဘါထုကဖၣ်တၢ်, နဘၣ်ဘါထုကဖၣ်တၢ်, မ့တမ့ၢ်ပှၤတဂၤဂၤ ဘၣ်သ့ၣ်သ့ၣ်မ့ၢ်ဘါထုကဖၣ် တသူဝဲဒၣ်လၢ if ဘၣ်. အသူဝဲဒၣ်လၢ မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်, နဲဒၣ် တုၤနဘါထုကဖၣ်ဆိဒီး ကမ့ၢ်မတၤလဲၣ်, ကမ့ၢ်မတၤလဲၣ်, မ့ၢ်ဒၣ်ပဝဲလၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤသ့ၣ်တဖၣ်လီၤ. မတၤကဘၣ်ဘါထုကဖၣ်တၢ်လဲၣ်. အိၣ်ဒၣ်နၤယၤပဝဲသ့ၣ်တဖၣ် ပကဘၣ်ဘါထုကဖၣ်တၢ်လီၤ. ဒီးယဲၢ်ခါတခါဒီးအကတၢၢ်တခါန့ၣ်တဲဝဲဒၣ် လၢမတၤသ့ၣ်တဖၣ်အဂီၢ်န့ၣ် ပကြၢးဘါထုကဖၣ်တၢ်လဲၣ်. လၢမတၤသ့ၣ်တဖၣ်အဂီၢ်န့ၣ် ပကြၢးဘါထုကဖၣ်တၢ်လဲၣ်. အန့ၣ် လံာ်စီဆှံကအိၣ်ဝဲဒၣ်သၢဆၢ, တၢတဆၢန့ၣ် လံာ်အ့းဖ့းစူးအဆၢဒိၣ် 6 အဆၢဖိ 18 န့ၣ်လီၤ. လံာ်အ့းဖ့းစူးအဆၢဒိၣ် 6 အဆၢဖိ 18 န့ၣ်လီၤ. ကစၢ်ကလုၢ်တၢ်တဲဝဲဒၣ် ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးအကတီၢ်ဒဲး, လၢသုသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ပှၤစီဆှံခဲလၢာ်အဂီၢ်. ပမ့ၢ်ပာ်ကတီၢ်ထဲထဲန့ၣ်န့ၣ် ပဘၣ်ဘါထုကဖၣ် လၢပှၤစီဆှံခဲလၢာ်အဂီၢ်, ပှၤစီဆှံခဲလၢာ်အဂီၢ်. ခံခါတခါ ပကဘၣ်ဘါထုကဖၣ်တၢ်လၢ ဒုၣ်ဒါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ့ၢ်ပဘါကဲဧါတကဲဧါဒ်န့ၣ် တသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ကစၢ်အကလုၢ်ကထါသိၣ်လိပှၤ လၢလံာ်မၤတၢ် အဆၢဒိၣ် 5 အဆၢဖိ 44, လံာ်မၤတၢ်အဆၢဒိၣ် 5 အဆၢဖိ, sorry, လံာ်မးသဲအဆၢဒိၣ် 5 အဆၢဖိ 44 န့ၣ်လီၤ. မးသဲအဆၢဒိၣ် 5 အဆၢဖိ 44 န့ၣ် တဲဝဲဒၣ် မ့မ့ၢ်ယဲဒၣ်အံၤ ယစံးဘၣ်သု အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. လၢပဒုၣ်ပဒါအဂီၢ် ဘၣ်ဘါထုကဖၣ်. ကစၢ်ကလုၢ်ကထါတသိၣ်လိပှၤလၢပကဘၣ်, တတဲဝဲဒၣ်လၢ ပှၤလၢအဆိၣ်အၢသုန့ၣ်, ပှၤလၢအမၤအၢသုန့ၣ်, ပှၤလၢအသးဟ့သုန့ၣ် မၤအီၤဒ်အမၤအသိးန့ၣ်တက့ၢ်န့ၣ် ကစၢ်ကလုၢ်ကထါတတဲဝဲဘၣ်. ဒီးပဘၣ်ဘါထုကဖၣ် ဒီးဆၢဂ့ၤဆၢဝါ ပဒုၣ်ပဒါသ့ၣ်တဖၣ် လၢတၢ်ထုကဖၣ်ဆၢဂ့ၤန့ၣ်လီၤ. အကတၢၢ်တဖုလၢပဘၣ်ဘါထုကဖၣ် အမ့ၢ်ဝဲဒၣ် ပှၤခဲလၢာ်အဂီၢ်န့ၣ်လီၤ. ပှၤကိးဂၤဒဲးအဂီၢ်, ပှၤခဲလၢာ်အဂီၢ်. မ့ၢ်ကွၢ်လၢလံာ် 1 တံၤမသ့း အဆၢဒိၣ် 2 အဆၢဖိ 1 ဒီး 2, လံာ် 1 တံၤမသ့း အဆၢဒိၣ် 2 အဆၢဖိ 1 ဒီး 2 န့ၣ်လီၤ. တဲဝဲဒၣ်, မၤသးဒ်န့ၣ်ဒီး လၢတၢ်ခဲလၢာ်အကျါ ယမၤလိာ်ဆိလၢပှၤကမၤတၢ်ဃ့ကညး, တၢ်ထုကဖၣ်, တၢ်သကွံာ်ကညး, တၢ်စံးထီၣ်ပတြၢၤတၢ်အဘျုးအဖှိၣ် လၢပှၤကညီခဲလၢာ်အဂီၢ်, လၢစီၤပၤ, ဒီးကယဲၢ်ပှၤအိၣ်လၢ ပဒိၣ်အလီၢ်အဂီၢ်, ဒ်သိးပကအိၣ်ဂၢၢ်အိၣ်ဘှီၣ်, ဒီးအိၣ်ဃူအိၣ်ဖိးလိာ်, အိၣ်ဃူအိၣ်ဖိးလၢကယဲၢ်တၢ်ယူးယီၣ်ယွၤ, ဒီးတၢ်ကဒုလီၤတံၢ်အပူၤလီၤ. ဘၣ်ဘါထုကဖၣ်တၢ်, ဆၢဂ့ၤဆၢဝါလိာ်သကိးပသး, ဘၣ်စံးထီၣ်ပတြၢၤကစၢ်ယွၤ, ဒီးဘၣ်ဃ့န့ၢ်တၢ်လၢပှၤခဲလၢာ်အဂီၢ် လၢပတၢ်ထုကဖၣ်န့ၣ်လီၤ. အဃိဒီး တနံၤညါအံၤ တၢ်ထုကဖၣ် ဘၣ်ဘါတၢ်ဒ်လဲၣ်, ဘၣ်ဘါတၢ်လၢတၢ်ဆၢကတီၢ်ဖဲလဲၣ် လၢမတၤအဂီၢ်လဲၣ်, မတၤသ့ၣ်တဖၣ်ကဘၣ်ဘါတၢ်လဲၣ်န့ၣ် ပသ့ၣ်ညါအီၤလီၤတံၢ်လီၤဆဲးလံန့ၣ်လီၤ. အဃိဒီး တနံၤညါအံၤ တၢ်ဘှံးပသးလၢပတၢ်ထုကဖၣ်တဘျီဘျီဘၣ်သ့ၣ်သ့ၣ်ကအိၣ်ဝဲဒၣ်, ဘၣ်ဆၣ်သနာ်က့ဒီး ပဆိကတီၢ် ပတၢ်လဲၤတၢ် ပတၢ်လုၢ်တၢ် တသ့တန့ၢ်ဘၣ်. တၢ်မ့ၢ်ဘှံးပသးဘၣ်ဆၣ်သနာ်က့ဒီး မ့မ့ၢ်လၢတၢ်ထုကဖၣ်အဂ့ၢ်ဒ်န့ၣ် ပကဘၣ်လုၢ်လီၤ, ပကဘၣ်လုၢ်အီၤ တုၤတၢ်လၢတၢ်ပှဲၤတစုန့ၣ်လီၤ. ယနာ်သပှၢ်ကတၢၢ်လၢ ပှၤတသးဘၣ်တသီဖဲန့ၣ် မတၤမးတအိၣ်, အိၣ်မူပှၤအိၣ်မူတသ့နီတဂၤဘၣ်. ပှၤတသးဘၣ် 24 နၣ်ရံၣ်ဖဲန့ၣ်န့ၣ် ပှၤအိၣ်မူတသ့နီတဂၤဘၣ်. တၢ်ထုကဖၣ်မ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတၢ်အိၣ်မူအကလံၤကျိၤန့ၣ်လီၤ. ပတၢ်အိၣ်မူအကလံၤကျိၤ, တၢ်အသါ, တၢ်အသါမ့ၢ်ဝဲဒၣ်ကလံၤကျိၤန့ၣ်လီၤ. ပမ့ၢ်တသါအီၤန့ၣ်ဒီး ပကမူဒ်လဲၣ်န့ၣ် ပဆိကမိၣ်သ့လီၤ. အဒိန့ၣ် ပှၤလၢအအိၣ်လၢ ပှၤလၢအလီၢ်အိၣ်ဘူးလၢ ထံအကျါလၢတမၤန့ၢ်ကလံၤ, အဒိဒ်သိးပသရၣ်ဒိၣ်ဒ်န့ၣ် ကသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. တၢ်လၢကလံၤအတၢ်ဖိ, ဒ်န့ၣ်အသိးလီၤ. ပှၤစူၢ်က့ၤနာ်က့ၤတၢ်ဖိတဂၤ လၢအတၢ်အိၣ်မူပူၤန့ၣ် လၢတထုကဖၣ်တရ့ဒီးကစၢ်ယွၤ, လၢတလူၤဝဲဒၣ် တၢ်ထုကဖၣ်လၢအတၢ်အိၣ်မူအပူၤဘၣ်န့ၣ်ဒီး တၢ်ထုကဖၣ်အတၢ်ဖိန့ၣ်တသ့ၣ်ညါဝဲဘၣ်. ဖဲလၢမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် အဝဲဒၣ်တသ့ၣ်ညါဝဲဘၣ်, တသ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်အီၤ ဒီးကစၢ်ယွၤအတၢ်သူၣ်အိၣ်သးအိၣ်အီၤသ့ၣ်တဖၣ်ဘၣ်. မ့မ့ၢ်တခီ အဝဲဒၣ်ကထံၣ်ဝဲဒၣ်ထဲတၢ်ကီတၢ်ခဲ, ကထံၣ်ဝဲဒၣ်ထဲကစၢ်ယွၤလၢအဒုးလဲၤခီဖျိအီၤတၢ်ကီတၢ်ခဲတၢ်ကွၢ်ဆၢၣ်မဲာ်လီၤ. ကထံၣ်ထဲဒၣ်တၢ်ဒ်န့ၣ်လီၤ. အဒိန့ၣ် ပမ့ၢ်ကွၢ်လၢ စီၤယိၤဘးအတၢ်အိၣ်မူ, အဝဲဒၣ်မ့ၢ်ပှၤတဂၤလၢအတီဒီးကစၢ်ယွၤ, အဝဲအတၢ်မ့ၢ်တၢ်အိၣ်ဝဲဒၣ်လၢကစၢ်ယွၤအအုၣ်အသးလၢအဂ့ၤ လၢလၢပှဲၤပှဲၤန့ၣ်လီၤ. ဒီးမ့ၢ်ပှၤတဂၤလၢအသ့ၣ်ညါကစၢ်ယွၤ, ဒီးဒ်သိးဒီးအဖိသ့ၣ်တဖၣ်နာ်က့ဒီး သုတလီၤဘၣ်လၢတၢ်လ့ပစီတၢ်ဒဲးဘးပူၤတဂ့ၤအဂီၢ်န့ၣ် မ့ၢ်ပၢ်တဂၤလၢလုၢ်ထီၣ်အးလီၤအဖိလၢကစၢ်ယွၤအအိၣ်. ပမ့ၢ်ကွၢ်န့ၣ် မ့ၢ်ပၢ်တဂၤလၢလၢပှဲၤဒီးနီၢ်သးအက့ၢ်အဂီၤန့ၣ်လီၤ. ဒီးမ့မ့ၢ်လၢတၢ်ရ့ဒီးကစၢ်ယွၤအဂီၢ်ဒုန့ၣ် ပတဲအါတဲစှၤအလီၢ်တအိၣ်လၢၤဘၣ်. အဃိသတးန့ၣ်ဒီး ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်အခါန့ၣ် အထးခိၣ်ပူၤ သီၣ်ထီၣ်ဒီးတၢ်စံးထီၣ်ပတြၢၤန့ၣ် ကဲဝဲဒၣ်န့ၣ်လီၤ. တနံၤညါအံၤ ပဝဲကိးဒံးနီၢ်ဂၤဒဲး ပစံးထီၣ်ပတြၢၤကစၢ်ယွၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤတကဲဘၣ်. မ့မ့ၢ်စီၤဒၤဝံး ပကကွၢ်က့ၤ စီၤဒၤဝံးအတၢ်အိၣ်မူန့ၣ် ယနီၢ်ကစၢ်ဒၣ်ယထံၣ်ဒၣ်တၢ်ဂ့ၢ်ခံခါလၢဘၣ်ထွဲဒီးတၢ်ထုကဖၣ်လီၤ. တၢတခါန့ၣ် အဝဲဒၣ်မ့ၢ်တဘၣ်ကီဘၣ်ခဲ, မ့ၢ်တဘၣ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် အဝဲဒၣ်စံးထီၣ်ပတြၢၤကစၢ်ယွၤ, အဝဲဒၣ်တပာ်ဘှံးဝဲဒၣ်အထးခိၣ်ဘၣ်, အဝဲဒၣ်စံးထီၣ်ပတြၢၤကစၢ်ယွၤ. မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအခါန့ၣ် အဝဲဒၣ်ထုကဖၣ်တၢ်လၢကစၢ်ယွၤအအိၣ်န့ၣ်လီၤ. အတၢ်မၤအခိၣ်သ့ၣ်လၢဘၣ်ထွဲဒီးတၢ်ထုကဖၣ်န့ၣ် ယနီၢ်ကစၢ်ဒၣ်ဝဲ ယမ့ၢ်က့ၤဆိးက့ၤန့ၣ်ဒီး ယထံၣ်ဒၣ်တၢ်ခံဘီလီၤ. မ့ၢ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် အဝဲဒၣ်ကိးထီၣ်တၢ်ဘါထုကဖၣ်ဃ့တၢ်လၢကစၢ်ယွၤ, မ့ၢ်တဘၣ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဃိန့ၣ် အဝဲဒၣ်စံးထီၣ်ပတြၢၤကစၢ်ယွၤဒီးဂံၢ်ထီၣ်ဝဲဒၣ်ကစၢ်, ကစၢ်ယွၤန့ၣ်မ့ၢ်ဝဲဒၣ်တိၢ်ဧိၤတၢ်ဧိၤ, ကစၢ်ယွၤန့ၣ်မ့ၢ်ကစၢ်လၢကကျၢၢ်ဘၢပှၤလၢအဒံးဆ့, ကစၢ်ယွၤန့ၣ်မ့ၢ်ကစၢ်လၢအဂ့ၤဝဲဒိၣ်မးဒီးအဘျုးအဖှိၣ်ဝဲလီၤထူလီၤယိာ်, ကစၢ်ယွၤန့ၣ်ဂ့ၤဝဲ, ပထံၣ်ဘၣ်လၢအဝဲဒၣ်အတၢ်ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ် လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး တနံၤညါအံၤန့ၣ် ပတၢ်အိၣ်မူ တၢ်ထုကဖၣ်တအိၣ်န့ၣ်တသ့ဘၣ်. တဘျီဘျီတၢ်ကဘှံးပသးလၢပထုကဖၣ်တၢ်အဃိလီၤ. တဘျီဘျီပသူၣ်ကလီၤဘှံးသးလီၤတီၤလၢပတၢ်ထုကဖၣ်သ့ၣ်တဖၣ်အဆၢတဖျါဒံးဘၣ်. ပဃ့နာ်က့ဒီးကစၢ်ယွၤဘၣ်မနုၤအဃိမၤယံာ်မၤနီၢ်အသးလၢပတၢ်ထုကဖၣ်အဂ့ၢ်လဲၣ်. တၢ်ဘှံးနသးလံဧါ လၢနထုကဖၣ်အဃိန့ၣ်, နဃ့တၢ်, တၢ်ဂ့ၢ်လၢနဃ့သ့ၣ်တဖၣ် နဘါထုကဖၣ်အီၤတုၤဒၣ်လဲာ်လၢတၢ်ဘှံးနသးလံဧါ. တၢ်မ့ၢ်ဘှံးဒၣ်လဲာ်န့ၣ် နကဘၣ်လုၢ်ဒံး ထဲထဲန့ၣ်မးဒီး ပကန့ၢ်ဘၣ်က့ၤ တၢ်အဆၢသ့ၣ်တဖၣ်, တၢ်အဆၢသ့ၣ်တဖၣ် တယုၢ်တယုၢ်ဒ်န့ၣ် ကစၢ်ယွၤအဝဲဒၣ် တမၤလၢပှဲၤန့ၢ်တၢ်လၢအလိၣ်ဒီးပှၤဘၣ်. ကဘၣ်မ့ၢ်တၢ်လၢသူၣ်က့ၣ်သးလဲ, ကဘၣ်မ့ၢ်တၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤမးဒီး တနံၤညါအံၤကလၢထီၣ်ပှဲၤထီၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ ဝံယဃံးစက့လးအပူၤန့ၣ်ဒီး တဲဝဲဒၣ် ပှၤ ကစၢ်ယွၤအပှၤသ့ၣ်တဖၣ် အဝဲသ့ၣ်လဲၤဒၣ်အတၢ်လီၤ, မၤဒၣ်အတၢ်လီၤ. ကစၢ်ယွၤအကလုၢ်ကထါန့ၣ် တဒိကနၣ်ဝဲဘၣ်, ပာ်သးပ့ၤနီၣ်အသး, ပာ်တနၢ်ဟူအသး. အဃိဒီး ကစၢ်ယွၤအနီၢ်ကစၢ်ဒၣ်ဝဲစ့ၢ်ကီး ဖဲလၢ ပှၤသ့ၣ်တဖၣ်ကိးထီၣ်အီၤအဆၢကတီၢ်န့ၣ် အဝဲဒၣ် တဒိကနၣ်ဝဲဒၣ်အကလုာ်ကတိၤဘၣ်. အတၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲ လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးလီၤ. ဒီး ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 91 အပူၤစ့ၢ်ကီးန့ၣ် ပှၤလၢအကိးထီၣ်ကစၢ်ယွၤ လၢတၢ်ကိးထီၣ်နီၢ်နီၢ်န့ၣ် ပ ပှၤလၢအကိးထီၣ်ကစၢ်ယွၤလၢတၢ်ကိးထီၣ်နီၢ်နီၢ်န့ၣ် ဖဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ် ကစၢ်ယွၤအကလုၢ်ကထါတဲဝဲဒၣ် လီၤတံၢ်လီၤဆဲးန့ၣ်လီၤ. တဲဒၣ် ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးယကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. မိၢ်နီၢ်ဃါနၤအတၢ်ထုကဖၣ် လၢထုကဖၣ်ဒီးဃ့လိာ်ဝဲဒၣ် ဖိခွါလၢကစၢ်ယွၤအအိၣ်န့ၣ်လီၤ. ထုကဖၣ်လၢမဲာ်ထံမဲာ်နိ, ထုကဖၣ်ဝဲဒၣ်လၢသူၣ်ကံၢ်သးလဲ, ဒီးလၢတၢ်နာ်ကစၢ်ယွၤနီၢ်နီၢ်အပူၤအဃိန့ၣ် မၤန့ၢ်ဝဲဒၣ်န့ၣ်လီၤ. တနံၤညါအံၤ မိၢ်နီၢ်ဃါနၤတၢ်ဘှံးအသး လၢအဝဲဒၣ်ဃ့ဝဲဒၣ်တၢ်လၢကစၢ်ယွၤအအိၣ်လၢဖိခွါ လၢကလိၣ်ဝဲဒၣ်လၢကစၢ်ယွၤအအိၣ်န့ၣ် တၢ်ဘှံးအသးဘၣ်ဆၣ်သနာ်က့လူၤဝဲဒၣ်လီၤ. ပဝဲဒီပုၢ်ဒီဝဲၢ်မိၢ်ပၢ်ကိးဒံနီၢ်ဂၤဒဲးလၢပအိၣ်လၢဖဲအံၤသ့ၣ်တဖၣ်, ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပတၢ်အိၣ်မူတၢ်လဲၤခီဖျိ တဘျီဘျီဘၣ်သ့ၣ်သ့ၣ် ပဃ့တၢ်, ပဃ့တၢ်, ပကအိၣ်ဒီးမဲာ်ထံမဲာ်နိ, ပဘၣ်လဲၤခီဖျိတၢ်ကွၢ်ဆၢၣ်မဲာ်နးနးကျံၤကျံၤဒ်န့ၣ်အသိးသ့ၣ်တဖၣ်လၢပတၢ်အိၣ်မူပူၤကအိၣ်ဝဲဒၣ်, သ့ၣ်နီၣ်ထီၣ်က့ၤ မိၢ်နီၢ်ဃါနၤအတၢ်ထုကဖၣ် တၢ်ဘှံးအသးဘၣ်ဆၣ်သနာ်က့ဒီးလူၤဝဲဒၣ်, မၤန့ၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိဒီး တနံၤညါအံၤလၢတၢ်အဂုၤအဂၤသ့ၣ်တဖၣ်အဖီခိၣ် တၢ်မ့ၢ်ဘှံးပသး ပဆိကတီၢ်ဘၣ်သ့ၣ်သ့ၣ်ကန့ၢ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး လၢပတၢ်ကတိၤတၢ်ဒီးကစၢ်ယွၤ လၢအမ့ၢ်ဝဲဒၣ်တၢ်ထုကဖၣ်န့ၣ် ပမ့ၢ်လီၤဘှံးဒၣ်လဲာ်န့ၣ် ပဆိကတီၢ်တသ့ဘၣ်. ပကဘၣ်လူၤအီၤတုၤတၢ်လၢတၢ်ပှဲၤတစုန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး, ဒီးပကမ့ၢ်ပှၤသ့ၣ်တဖၣ်လၢဆူၣ်ထီၣ်အါထီၣ်လၢတၢ်ထုကဖၣ်, ဒီးပတၢ်ထုကဖၣ်သ့ၣ်တဖၣ်အံၤန့ၣ် ကမ့ၢ်ဒၣ်ဝဲလၢတၢ်ဘၣ်ကစၢ်အသး, ဒီးကစၢ်ကလူလီၤဂာ်လီၤန့ၢ်ပဝဲကိးဂၤဒဲး လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပဆိကမိၣ်, ဒီးကဒုးလၢထီၣ်ပှဲၤထီၣ်ပက့ၤယွၤအပှၤဂီၢ်မုၢ်ကိးဂၤဒဲး, တနံၤအံၤတၢ်အိၣ်မူန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.